ကဲ ကဲ ကဲ, ဂီၤနံၤဟါလၢအဂ့ၤ, ကၠီယဲၢ်ကျၢၢ်မုၣ်ဟဲက့ၤကဒါစဲးဖိ, မ့ၢ်တဟဲက့ၤဘၣ်ဒီးတၢ်, ကၠီယဲၢ်ကျၢၢ်မုၣ်တဲလံ, ကၠီယဲၢ်ကျၢၢ်မုၣ်တမ့ၢ်ပှၤမၤတၢ်ကစီၣ်ပှၤဒီပုၢ်ဝဲၢ်နီၤ, အဝဲပှၤမၤတၢ်ကစီၣ်ဖိဒီဒူၣ်လံအဃိန့ၣ်န့ၣ်, အဝဲယဆိကမိၣ်သးလၢပှဲၤလံမး, ဘၣ်ဆၣ်တနီၤကျါဒီး သးတမံဒံးဘၣ်ဒီး အဝဲ အဲၣ်ဒိးလၢကၠီယဲၢ်ကျၢၢ်မုၣ်ကတဲန့ၢ်အီၤတစဲး, အဃိန့ၣ် ကၠီယဲၢ်ကျၢၢ်မုၣ်ဟဲက့ၤတဲ, ဘၣ်မနုၤဃိလဲၣ်တဲ, ဒီပုၢ်ဝဲၢ်တနီၤကျါမး, ယနၢ်ပၢၢ်မးနီၤ, ကၠီယဲၢ်ကျၢၢ်မုၣ်ပှၤနတပံဘၣ်ဧါ, နတဲတၢ်တဘူၣ်လၢၤ မ့ၢ်နဘၣ်ယိၣ်လၢနဖိအလဲကလၢာ်ဧါ, မ့ၢ်နဖိ battery ကလၢာ်ဧါ, နဖိ မျိုးမျိုးမး, နာ်က့တၢ်ဒ်လဲၣ်ဒ်လဲၣ်ဒီး တၢ်ဘျုးဖီခိၣ်တၢ်ဘျုးကိးဂၤဒဲးလီၤ. အဃိန့ၣ်န့ၣ်, okay ဘၣ်ဃးသုးက့လွံၢ်တၢ်ဂ့ၢ်န့ၣ်, ယကတဲ, ခဲခဲအံၤန့ၣ်န့ၣ်, အိၣ်ဒၣ်သုးက့လွံၢ်တၢ်ဂ့ၢ်ကျဲတဘိလီၤ. အဃိန့ၣ်န့ၣ်, ယဲၢ်ကျၢၢ်မုၣ်ပျးအံၤလီၤ. Okay, အဝဲ, တၢ်လၢ, ကၠီယဲၢ်ကျၢၢ်မုၣ်အဲၣ်ဒိးတဲသးနီၤ, တၢ်ဆိကတၢၢ်န့ၣ်နီၤ, ယကပျးဆိဝဲဒၣ်, ယဒီပုၢ်ဝဲၢ်ခွါတဂၤ, လၢအခီၣ်ဒ့လိၤ, သုကထံၣ်ဘၣ်လံမးနီၤ, သုကထံၣ်ဘၣ်လံနီၤ. တမ့ၢ်တၢ်သီဘၣ် တၢ်လီၢ်လံၤလီၤ. သနာ်က့ယဲယတမ့ၢ်ပှၤမၤတၢ်ကစီၣ်ဖိဘၣ်အဃိန့ၣ်န့ၣ်, ယတဟဲအဲၣ်ဒံးအဲၣ်ဒိးတၢ်နီတမံၤ ယတဲလိၤမိၢ်တကဲလီၤမးနီၤ. သုထံၣ်ဘၣ်လံမးနီၤ တၢ်ဂီၤဖိတဘ့ၣ်, ဘၣ်မနုၤဃိလဲၣ်န့ၣ်, အဝဲ တၢ်ဝဲန့ၣ်န့ၣ် ပမ့ၢ်သ့ၣ်ညါအခီပညီန့ၣ်န့ၣ်, တမ့ၢ်ဖိသၣ်တၢ်လိာ်ကွဲဘၣ် ဒီပုၢ်ဝဲၢ်နီၤ. အလီၢ်ဂၤဒ်သိးလီၤလၢ ဆီဟးဂီၤအီၣ်လီၤက့ၤအဒံၣ်လီၤ. အဝဲန့ၣ်န့ၣ် အလီၢ်ဂၤဒ်သိးဆီဟးဂီၤအီၣ်လီၤက့ၤအဒံၣ်လီၤ. ယ bro ယဒီပုၢ်ဝဲၢ်ခွါတဂၤနီၤ, အခီၣ်ဒ့လိၤထံအအိၣ်ဒီးပျံၤဘိဘီခံဘိ ခံပၤ, ဘၣ်ဆၣ်နာ်က့ တၢ်အၢၣ်လီၤလၢနီၣ်တယၢ်ခီၣ်ထံးန့ၣ် နသုမ့ၢ်အီၣ်ဘၣ်သ့ၣ်စးယံာ်ဒီး နမ့ၢ်အီၣ်ဘၣ် အဝဲ သ့ၣ်စးယံာ် တၢ်ဆိၣ်ထံဒီး နကတူၢ်ဘၣ်လီၤမးနီၤ. ဘၣ်မနုၤဃိလဲၣ်န့ၣ် KNU, KNLA, KNDO, KTLA, DKBA ဘၣ်တၢ်သူအီၤလၢခိၣ်နၢ်သ့ၣ်တဖၣ်စးထီၣ်ဖဲသုးခိၣ်ဖိတုၤလၢ သုးခိၣ်ဂီၢ်ဂ့ၢ် အဃိန့ၣ်န့ၣ် ဘၣ်တၢ်သူအီၤ လၢပှၤဖံဘၣ်ခိၣ် မ့ၢ်ဧါ, မ့ၢ်အဝဲဒၣ်န့ၣ် အသုးခိၣ်န့ၣ် အတက့ၤကွၢ်လီၤအဖံဘၣ်ခိၣ်ဘၣ် အသုးဒ့ခိၣ်မတၤဒူၣ်န့ၣ်, သုးဒ့ခိၣ် သုးရ့ၣ်ခိၣ်ဒူၣ်န့ၣ် မ့တမံၤမံၤဒီး သုးဒ့ခိၣ်သ့ၣ်တဖၣ် သုက့ၤဆဲးကွၢ်မး ပျံၤဘီတခါအံၤန့ၣ်န့ၣ်ဒီး သုဖံဘၣ်ခိၣ်န့ၣ် အလီၤဆီလိာ်သးယလဲၣ်, အဒ်သိးသိးလီၤ. မုၢ်န့ၣ် အထီၣ်ခွံဘိဘၣ်ဆၣ်နာ်က့န့ၣ် အခီၣ်ထံးန့ၣ်န့ၣ် အိၣ်တလိၣ်ဃီလီၤ. အဃိန့ၣ်န့ၣ် အဝဲန့ၣ် လီၤဂာ်ဒ်သိးဆီဟးဂီၤအီၣ်လီၤက့ၤဒံၣ်, နမၤတရီတပါလီၤ နကစၢ်သးလီၤ. နဆိကမိၣ်လၢနမၤနၢၤပှၤတၢ်လီၢ် နထီၣ်န့ၢ်ပှၤတၢ်လီၢ်ဒ်ဒ်ဘၣ် ဘၣ်ဆၣ်နာ်က့န့ၣ်န့ၣ် တမ့ၢ်တၢ်နီတမံၤ တမ့ၢ်ပယီၤတၢ်တၢ်ဝဲန့ၣ်, နက့ၤကးအီၤသုးဒ့ခိၣ် အဝဲ အတၢ်န့ၣ် နက့ၤထိၣ်တြီၤဝဲ ဒ်သိးသိးလီၤ. နီၣ်ဂံၢ်တထံၣ်, နီၣ်ဂံၢ်ခံထံၣ်ထံၣ်အီၤဒုန့ၣ် နီၣ်ဂံၢ်ခံထံၣ်ထံၣ်န့ၣ် အဝဲဒၣ် ပှၤအါဂၤထံၣ်ဘၣ်ဝဲလံနီၤ, မ့ၢ်ဧါ. သုထံၣ်ဘၣ်လံ, သုထံၣ်ဘၣ်လံ, ဒီး message ဝဲလိၤလိၤဆူ ယကၠီပူၤအကဲ ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါယၤက့ၤ, တသ့ၣ်ညါယၤတမ့ၢ်ဘၣ်. အဝဲန့ၣ်န့ၣ် ပမ့ၢ်လီၤဃံၤဒီးဆါလၢပကစၢ်လီၤ, တမ့ၢ်ဆါပှၤဂၤဘၣ်. အဃိန့ၣ်န့ၣ် တၢ်လၢယကတဲန့ၣ်န့ၣ် ပှၤမ့ၢ်မၢနမၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် ပကၠီမူဧၢ, မ့ၢ်နသီဆ့, အဃိန့ၣ်န့ၣ် ကြၢးလၢနသ့ၣ်ညါ ဒီးခိၣ်နၢ်လၢအမၢလီၤတၢ်သ့ၣ်တဖၣ်သနာ်က့န့ၣ် နသ့ၣ်ညါလီၤ. အဃိန့ၣ်န့ၣ် ယကလဲၤဒီးဆူမဲာ်ညါတပတီၢ်ဒီး ယတတဲထီဘၣ် ဘၣ်မနုၤဃိလၢပှၤတဲအါလံ ပှၤသ့ၣ်ညါအါလံအဃိန့ၣ်နီၤ. သနာ်က့န့ၣ်န့ၣ် ယနာ်လၢ အဝဲန့ၣ်န့ၣ် အီၣ်ဘၣ်ကသူလၢအဘဲ, ပှၤမှံအီၤကသူလၢအဝံၣ်အဃိန့ၣ်ဒီး မၤဝဲကဲလီၤ. အဃိန့ၣ်န့ၣ် တၢ်လၢတၢ်လုၢ်အီၣ်နီၢ်ခိသးသမူန့ၣ်န့ၣ် လုၢ်အီၣ်သ့ကျဲအဘိဘိလီၤ. ဒီးအဂၤတမံၤန့ၣ်န့ၣ် တၢ်ကၠီယၢ်ကျဲမုၢ်အဲၣ်ဒိးတဲန့ၣ်န့ၣ် ဒီပုၢ်ဝဲၢ် ဆီတကရၢဃီန့ၣ်န့ၣ် အအိၣ်န့ၣ် အတဖျးအသးဘၣ် တအိၣ်နီတဘ့ၣ်ဘၣ် နီတဒူၣ်ဘၣ်, ဖျးလီၤ. ဖျးမ့ၢ်နီၤ, ယဟ့ၣ်ဂံၢ်ဘါ, ပှၤလၢဟ့ၣ်ဂံၢ်ဘါလၢ KNLA န့ၣ်န့ၣ် ဟ့ၣ်ဂံၢ်ဘါမ့ၢ်နီၤ, မ့ၢ်ဧါ, ပှၤလၢဟ့ၣ်ဂံၢ်ဘါလၢ KTLA န့ၣ် ယၤမ့ၢ်နီၤ, ဆှၢလီၤ, တဝံၣ်တက့ၢ်, အဝဲန့ၣ် ကဲထီၣ်ဒၣ်သးပူၤလၢဆါ ယဲယစဲးတဖျဲမး, ယဲကျဲမုၢ်စဲးယဲန့ၣ်, တၢ်နတဲဃူတဲဖိးနတဲဒ်န့ၣ်, မ့ၢ်ဧါ, နတဲလၢတၢ်မုာ်တၢ်ခုၣ်တၢ်အဲၣ်တၢ်ကွံ, တမ့ၢ်ကနၢ်ပၢၢ်လိာ်သး, တနၢ်ပၢၢ်လိာ်သးဘၣ်အဖီခိၣ်န့ၣ်ဒီး သုးက့လွံၢ်န့ၣ်န့ၣ် တၢ်သဘံၣ်သဘုၣ်အိၣ်ထီၣ်ထီဘိလီၤ. ဒီးပက့ၤကနၣ်ဒီးဝဲလံာ်တစဲးဖိဒီး ဘျီမးယကလဲၤတၢ်ကတိၤလၢအဂၤမး လၢအနုာ်လီၤခးပပှၤဒုးအိၣ်မး, ဒီးတၢ်တခါန့ၣ်ဒုးဒီး မ့ၢ်ဘၣ်တဲန့ၣ် ကဲထီၣ်သး ကအိၣ်လၢတနံၣ်ခံနံၣ်လံ, ဒီးပဝဲဒၣ်ပအဲၣ်ဒိးဃ့ၢ်လီၤလၢတၢ်မုာ်တၢ်ခုၣ်လီၤ. ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ် တမ့ၢ်လၢပကဘၣ်တဲအါလိာ်သးအဆၢကတီၢ်လၢၤဘၣ်. ကဘၣ်မ့ၢ်ဒၣ်လၢပကဘၣ်မၤဆိပတၢ်မၤလၢဒုးဖျိးဝဲဒၣ်သုးမီၤစိရိၤမ့ၢ်ဝံၤမး, နအဲၣ်ဒိးတၢ်မနုၤလဲၣ် ယအဲၣ်ဒိးတၢ်မနုၤလဲၣ် နတၢ်သးတမံၤမနုၤလဲၣ် ပကတဲသကိးကဒါက့ၤ တမ့ၢ်တၢ်ဂ့ၢ်ကီဘၣ်. ကညီဖိကဒဲဒဲအတၢ်မူန့ၣ်သးလီန့ၣ်မ့ၢ် အခိၣ်ကျၢၢ်န့ၣ်မ့ၢ်ဒၣ်တၢ်တမံၤဃီလီၤ. သနာ်က့ဒီးတၢ်တဖၣ်န့ၣ် ပလူၤမၤအီၤ ဒ်သိးတၢ်အ့ၣ်လိာ်ဆိးက့ တၢ်ဒုးတၢ်ယၤ တၢ်စုဆူၣ်ခီၣ်တကး သုတကဲထီၣ်တဂ့ၤ သနာ်က့န့ၣ် ကဲထီၣ်ဝဲဒၣ်. အဃိဒီး အန့ၣ်မ့ၢ်တၢ်တံာ်တာ်ဖးဒိၣ်, ဒီးပထံၣ်စ့ၢ်ကီးလၢအဝဲသ့ၣ်တဖၣ်န့ၣ် သုနၢ်ဟူလီၤနီၤ. ဆိကမိၣ်ဒီး ယဘၣ်တဲထီဒီးလီၢ်အိၣ်လၢၤက့ဘၣ်. တၢ်ယဲအီၤဒီး ယတမ့ၢ်ပှၤမၤတၢ်ကစီၣ်ဖိဘၣ်ဒံးဧါ. ယတဲသုထီဘိလီၤ. အဃိန့ၣ်န့ၣ် ဒ်သုဃုထီၣ်ယၤအသိးဒီး ယကတဲန့ၢ်သုတစဲးဒိၣ်မး. ဝံၤလၢယကပာ်အီၤလၢယ YouTube, သုမ့ၢ်ဘၣ်သးသ့ၣ်ညါလၢ လဲၤဝဲဒၣ်လၢ rotate န့ၣ်န့ၣ် ဆူမဲာ်ညါန့ၣ်န့ၣ် ယကကွၢ်လၢယ YouTube တဖျၢၣ်မး. ယကပာ်လၢ YouTube လီၤဒီး သုကထံၣ်ဘၣ်လၢ YouTube. ဒီးပကၠီ တၢ်အံၤ အဝဲ ပကၠီအဲၣ်နၤ တဲဝဲဒၣ် လီၢ်ကီၢ်တၢ်မုာ်တၢ်ခုၣ် ပှၤကညီကျိၤကျဲမ့ၢ်တၢ်တဘိဃီ တၢ်တမံၤဃီ တၢ်လိၣ်ဘၣ်မ့ၢ်တၢ်ဒ်သိးသိး ဃ့ၢ်လီၤဘှါလီၤက့ၤအီၤလၢစပွဲခိၣ် ကဘၣ်သ့ ပကကွၢ်ကဒါက့ၤလၢအပူၤကွံာ်တစဲးဖိ တချုးလၢတၢ်သဘံၣ်သဘုၣ်ဟဲကဲထီၣ်သးဒိၣ်ဒိၣ်မုၢ်မုၢ်န့ၣ် ကဲဘၣ်န့ၣ် တၢ်အိၣ်ဖှိၣ်သရၣ်တဂၤ တၢ်ကမၣ်တအိၣ်နီတမံၤ ဘၣ်တၢ်မၤသံအီၤခီလီၤလီၤ. သုနီၣ်ဘၣ်ဒံးဧါ. ဘျီဒ်န့ၣ် ပကၠီသုးခိၣ်အဲၣ်ခွံ အဖိလွံၢ်ဖိန့ၢ်ဝဲတဂၤ ဘၣ်တၢ်ခးသံအီၤ သုနီၣ်ဘၣ်ဒံးဧါ. ဖဲန့ၣ်န့ၣ် ကတၢၢ်ထီၣ်န့ၣ် သုးခိၣ်ဖးဒိၣ်တဂၤဆ့ၣ်နီၤဒီး ဟုဖၢဖျၢၣ်မိၢ်လူၤကူဒီး ကျိဖုၣ်ခိၣ်ဒီးလၢကါပူၤန့ၣ်န့ၣ် ဘၣ်လွဲၤစ့ၢ်ကီးလီၤ. ခံခီခံကပၤလၢာ်န့ၣ်န့ၣ် ဘျီန့ၣ် စးအီလံအီၤ အဃိန့ၣ်န့ၣ် တၢ်အိၣ်ဖှိၣ်သရၣ် အဝဲတဂၤန့ၣ်န့ၣ် အတၢ်ကမၣ်တအိၣ်နီတမံၤ တမ့ၢ်ပှၤယီၤကျိဖိဘၣ်, ဘၣ်တၢ်မၤသံအီၤ, ဘၣ်တၢ်မၤလီၤမၢ်က့ၤအီၤလၢတၢ်ကမၣ်တအိၣ်ဘၣ်. အဝဲန့ၣ်န့ၣ် တၢ်ဒဲးဘးဒီးတၢ်ဆိၣ်ဃီၣ်လၢသုးက့လွံၢ်အဂီၢ် ဝံၤတဲတဲတဝံၤဒံးဘၣ်န့ၣ်န့ၣ် ဟဲထီၣ်ဒီးသုးခိၣ်အဲၣ်ခွံတၢ်လီၤမၢ်ဒွဲၣ်ဒီး တၢ်ထုကဖၣ်ဒီး တၢ်လၢ ယအဲၣ်ဒိးတဲမးနီၤ, တၢ်လၢတၢ်ဘူၣ်တၢ်ဘါန့ၣ် ဘိဒၣ်ပမ့ၢ်ထံၣ်ဃူကစၢ်ကျီဂီၤမ့ၢ်ဂ့ၤ, ပမ့ၢ်ထံၣ်လံာ်စီဆှံအဝဲ တၢ်ထုကဖၣ်ဒီးမ့ၢ်ဂ့ၤ, တၢ်ဘူၣ်တၢ်ဘါန့ၣ် အဂ့ၤခဲလၢာ်လီၤ. တဂ့ၤဘၣ်လၢပကဲပှၤကညီဟီ, ပတလိၣ်ဘၣ်မၤဟးဂီၤဟးဂီၤ, ပမ့ၢ်ထံၣ်ဃူကစၢ်ကျီဂီၤမ့ၢ်ဂ့ၤ မနုၤမတၤ တလိၣ်မၤဟးဂီၤဘၣ်. ပမ့ၢ်ထံၣ် ဒ်သိးလၢပှၤခရံာ်ဖိပာ်မ့ၢ်ဂ့ၤ အတၢ်ဘူၣ်တၢ်ဘါအဂုၤအဂီၢ် တလိၣ်မၤဟးဂီၤဘၣ်. ဒွဲၣ်တၢ်ထုကဖၣ်ဒၢးလၢကၠီ, အဝဲန့ၣ်န့ၣ် သုကအ့ၣ်လီၤဘၣ်အံၤသုသဒံမး, တမ့ၢ်လၢသုးခိၣ်အဲၣ်ခွံကအ့ၣ်သုဘၣ်. တၢ်ဝဲန့ၣ် တၢ်လၢတၢ်ဘူၣ်တၢ်ဘါန့ၣ်န့ၣ် ပှၤစူၢ်အီၤပှၤနာ်အီၤ, အဃိန့ၣ်မး ပှၤပာ်အီၤလၢအလီၢ်ဘၣ်ကျဲဘၣ်, သုဝဲသုလဲၤမၤတရီတပါယဲန့ၣ် အဝဲလဲၣ် အတပူၤဒီးသုဘၣ်, ဒီပုၢ်ဝဲၢ်, သုကၠၢကွၢ်. အဃိန့ၣ်န့ၣ် ပကၠီပဒိၣ်အဲၣ်နၤတဲဒၣ် ပလိၣ်ဘၣ်တၢ်ကဲန့ၣ်ကဲန့ၣ်ကဲန့ၣ်, နလိၣ်ဘၣ်တၢ်ကဲန့ၣ်ကဲန့ၣ် တၢ်အိၣ်ဖှိၣ်သရၣ်တဂၤလီၤမၢ် တၢ်ဘှါရှဲတအိၣ်နီတမံၤ, အဃိန့ၣ် ပဘၣ်ဆိကမိၣ်ယံာ်သၢ, ဒီးအဂၤတမံၤန့ၣ်ဒီး မုၢ်ကျိၤဝဲၤကွာ်တၢ်ဆီၣ်သနံးအိၣ်ကျဲဘိဘိ, တၢ်လၢတၢ်ညၣ်တဲာ်န့ၣ် ဘၣ်ခူလီၤ ဒီပုၢ်ဝဲၢ်ခီဒီး ယကပျးအံၤသ့ တၢ်ညၣ်တဲာ်န့ၣ်ဘၣ်ခူလီၤ. တၢ်ညၣ်တဲာ်န့ၣ်ဘၣ်ခူလီၤအဃိန့ၣ်န့ၣ် ယကပျးအံၤသ့ ပှၤလၢအရ့ဒိၣ်န့ၣ်မ့ၢ်မတၤတဂၤလဲၣ်. ယကပျးအံၤသ့ ပှၤလၢအရ့ဒိၣ်န့ၣ် ပှၤလၢအရ့ဒိၣ်န့ၣ် ထံၣ်ဧါ. ခီပညီယဟံးန့ၢ်ပှၤ video လီၤနီၤ, တၢ်တခါ ပှၤလၢအရ့ဒိၣ်န့ၣ် ပှၤတဂၤအံၤဒ် လိၣ်ဘၣ်တဲလၢပျၢၤလဲၣ်, ယဆိကမိၣ်ဒ်နီၤ, ဟီၣ်ခိၣ်ဒီဘျၢၣ်ပှၤသ့ၣ်ညါအီၤလီၤ. အံၤကွဲးဝဲဒၣ် တၢ်ဘျၣ်ခိၣ် မၤသံအမါသးပှၢ် အဲၣ်က့ၤအမါဒ့မုၣ်, နၢ်ဟူလီၤယၤ, တၢ်ဘျၣ်ခိၣ်ဧါ တၢ်ဘျၣ်ခၣ်ဒ်ယတကျၢၤဘၣ်မး, ကွဲးထူဝ့ ပကိးလၢ KNU ကရၢခိၣ် ကွဲးထူဝ့, တၢ်ပှၤမါသးပှၢ်မး ပှၤမၤသံပှၤစုတုၤ ပှၤခီၣ်တုၤဒံး, မ့မ့ၢ်သုဝဲလီၤ သုကဲပှၤကညီဆၣ်ကျၣ်ဒါလီၤဒီး ပတခဲသုဘၣ် ဒီပုၢ်ဝဲၢ်. ကၠီယၢ်ကျဲမုၢ်တဲဒၣ်အံၤ အမ့ၢ် ယသ့ၣ်ညါ အမ့ၢ်က့ပှၤကွဲးလီၤတၢ်န့ၣ် ယသ့ၣ်ညါ, ဘၣ်ဆၣ်နာ်က့န့ၣ် တၢ်သ့ၣ်တဖၣ်ပတအဲၣ်ဒိးတဲဘၣ်အလီၤရၢၢ်လီၤစၢၤ, သနာ်က့န့ၣ်န့ၣ် ပတမ့ၢ်တၢ်နၢ်ထီန့ၢ်တၢ်နၢၤဘၣ်. ဟ့ၣ်ကိၣ်လိၣ်သိၣ်ကဒါခံပူၤဒုတမ့ၢ်စ့ၢ်ကီးဘၣ်. လၢတၢ်ဒ်န့ၣ်အဃိန့ၣ် တၢ်ပှၤမၤမးပှၤမၤသံပှၤစုတုၤလီၤဒ် မ့မ့ၢ်နၤယၤဒီး ပှၤတပာ်လၢစရီအိၣ်ဘၣ်. အဃိန့ၣ်န့ၣ် အလိၣ်ဒိၣ်န့ၣ် အဝဲကွဲၤထူဝ့လီၤ. ယဲယတတဲတၢ်ကရၢကရိနီတဖုဘၣ်နီၤ, ယတတဲ KNU ယတတဲ KTLA, KNLA, KNDO ဘၣ်. အရ့ဒိၣ်န့ၣ်တၢ်တဒုအံၤလီၤ. တၢ်တဒုအံၤန့ၣ် အမၤအိၣ်သၣ်န့ၣ်န့ၣ် အမၤတၢ်မၤဒိၣ်တလၢအဃိန့ၣ်န့ၣ် အရ့ဘျဲးဒၣ် အဝဲ အရ့ဘျဲးက့ၤအပှၤကလုာ်, ကဆှၢအပှၤကလုာ်လၢကုၢ်လီၢ်, ပလီၢ်သုသး, ဒီပုၢ်ဝဲၢ်သ့ၣ်, သုကဲခိၣ်ကဲနၢ် လၢ သုအိၣ်ဒီးသုကံၢ်သုစီန့ၣ် သုကံၢ်သုစီဘၣ်ဟးဂူာ်ဟးဂီၤ, ကွၢ်ဖုဘီန့ၣ် ခီဖျိလၢအဝဲတၢ်ဖံးတၢ်မၤအဃိန့ၣ် ဖုဘီန့ၣ် မံၤဟးဂီၤသၣ်ဟးဂီၤ ဘၣ်တၢ်ဆိၣ်ဘၣ်တၢ်ထု အနီၢ်ကီၢ်ကီၢ်န့ၣ်န့ၣ် ပှၤဒုးတၢ်အနံၣ်ပှဲၤပှဲၤန့ၣ် ပှၤဘၣ်ဒိဘၣ်ထံး ပှၤတသံဘၣ်ပှၤအိၣ်တ့ၢ်က့ၤလီၤ. ဒ်သိးဖုဘီ သုးခိၣ်ကျၢၢ်သ့ၣ်မတၤန့ၣ် မ့တမ့ၢ်တၢ်ပာ်မူအီၤဘၣ်န့ၣ် ဒ်သိးပသုးခိၣ်ကျၢၢ်နၢၤဒါန့ၣ် မ့တမ့ၢ်တၢ်ပာ်မူအီၤသံလၢထးလံ. အပုၢ်ဝဲၢ်သံလၢာ်လံနထံၣ်ဧါ. အဃိန့ၣ်န့ၣ် ခီဖျိတၢ်ပာ်မူအီၤ တၢ်အံးတၢ်ကွၢ်ဒံးအီၤ ယွၤဖိယွၤလံၤယွၤကွၢ်ဒံးအဃိန့ၣ်န့ၣ် ပဖုဘီနာ်အိၣ်မူဘၣ်ဒံး, ပဖုဘီဒၣ် ဘၣ်ဒိဘၣ်ထံး အပူၤလီၢ်ပူၤတ့ၢ် လိၣ်တဲလီၤဝဲလဲၣ်. ခီဖျိလၢတၢ်တဒုအံၤန့ၣ်န့ၣ် ပကိးဝဲဒၣ်ကွဲၤထူဝ့, မ့ၢ်အူထီၣ်ကွဲၤန့ၣ်န့ၣ် သီၣ်ဆးကျးဒၣ်လီၤ, အူကွဲၤတလိၤ, မ့ၢ်အကွဲၤအပျ့ၤန့ၣ် လီၤကျးယဆိကမိၣ်, တၢ်လၢကွဲၤပျ့ၤန့ၣ် ပှၤထီဝဲဒၣ်လၢတၢ်ဖီခိၣ်တပၤ ပှၤရ့တံၢ်ဒီး ကွဲးကဲနၢ်နအူအီၤ သီၣ်ဖှဲကဲးဒီး သီၣ်နထုးအီၤ နကလုၢ်ဘၣ်ဂီၢ်ဂ့ၤကဲးမး နမ့ၢ်လဲၤကျးကွဲၤပျ့ၤလၢပနၢ်နၢၤအကိာ်ပူၤတကပၤဒီး မတၤန့ၣ် နအူထီၣ်ကွဲၤဒီးအဝဲန့ၣ်န့ၣ် သီတလိၤဘၣ်ကဲဃဲ. အဃိန့ၣ်န့ၣ် တၢ်ပှၤမါဒီးပှၤကစၢ်မးပှၤမၤသံ ပှၤစုတသုး ပှၤမၤသံ ပှၤသးတအိၣ်လၢ ပှၤကမၤဟးဂူာ်ဟးဂီၤ ပှၤသးတအိၣ်လၢ ပကတဲတ့ၢ်မး ပှၤမါဒီးပှၤကစၢ်မး ပှၤတခဲဝဲ, သုဝဲသုကဲပှၤကညီဖိလီၤဒီး ပှၤဒ်တခဲဒီးသုလီၤ. အဃိန့ၣ်န့ၣ် ပကဟ့ၣ်တၢ်အဒိ, တၢ်အဒိမ့ၢ်အတၢ်နီၢ်ကီၢ်ကွၢ်ဂ့ၤဝဲ, နဖုမၢ်ည့မီၤန့ၣ် ပယီၤမၢ်ည့မီၤ, ယတဲနၤ, ဟဲအိၣ်, ဟဲအီၣ်ဖဲ ပှၤကညီအီၣ် ပှၤကညီစုဃံၣ်ခီၣ်မိၣ် တၢ်ခိတၢ်သွဲအကျိၣ်အစ့လၢာ်လၢ billion မး billion လံ. အအံၤန့ၣ်န့ၣ် ကွဲၤထူဝ့နာ်က့ဒ်ဒ်န့ၣ်စ့ၢ်ကီးလီၤ. ပှၤက့ၤပာ်ဖှိၣ်သးဒီးသုးကီၢ်ပယီၤသုးပဒိၣ်တဖုဃီဘျီန့ၣ်န့ၣ် ဆိကမိၣ်ဝဲအီၤ, သုကဲသုးက့ခိၣ်နၢ်သ့ၣ်တဖၣ်န့ၣ်န့ၣ် ပှၤဝဲအံၤကြၢးဒံးလၢ အအိၣ်ဒံးလၢလီၢ်ဆ့ၣ်နီၤဖီခိၣ်ဒံးဧါ. ပှၤဖိပှၤမါ, ပှၤမါဒီးပှၤကစၢ်မးပှၤမၤသံပှၤ, ပှၤတခဲန့ၣ် နပှၤကလုာ်ဒုး ပှၤဒ်တခဲဒီး, မ့ၢ်ဧါ. အဝဲကွဲၤထူဝ့န့ၣ်, အဃိန့ၣ် လနံယိ ယမလိဘၣ်သးကဲလီၤ, ယတတဲအါဘၣ်. ဘၣ်မနုၤဃိလဲၣ်န့ၣ်န့ၣ် တၢ်ညၣ်တဲာ်လီၤဘၣ်ခူလီၤ. အဝဲကဲခိၣ်ကဲနၢ်န့ၣ် အအံၤ တၢ်ဘၣ်ဂ့ၤဂိၤသုးက့လွံၢ် တၢ်အါထီၣ်ထးခိၣ်နီတဖျၢၣ်, မ့ၢ်ဧါ, တၢ်အါထီၣ်ထးခိၣ်နီတထံၣ် အမဲာ်သၣ်အီၤဒုဒီး တလီၤဆီဒီးယမဲာ်သၣ်ဒီး တလီၤဆီဘ့မိၢ်လၢၤဒီး ပှၤဒူၣ်အံၤအီၣ်တၢ်နၢမူနၢဆှီန့ၣ်ဘၣ် ကိာ်ဘိထီၣ်မတၤထီၣ်သွံၣ်တိထီၣ်ကယၢ်. အဃိန့ၣ်န့ၣ် ဒီပုၢ်ဝဲၢ်သ့ၣ် ယကတဲသု, ပှၤမါဒီးပှၤကစၢ်မါ ပှၤမၤသံ ပှၤစုတုၤ ပှၤခီၣ်တုၤ ပှၤသးတိၤန့ၣ် မ့မ့ၢ်သုဝဲသုကဲပှၤကလုာ်လီၤန့ၣ် တလိၣ်တဲဘၣ်. ယတတဲဘၣ်ဃး KNU ဘၣ်နီၤ, ယ ယတတဲဘၣ်ဃး KNLA ဘၣ်နီၤ, ယတဲလီၤပှၤတဂၤအံၤလီၤ. ယတတဲပှၤနီတဂၤဘၣ်, ယတဲလီၤပှၤတဂၤအံၤဒီးသုးခိၣ်မူဂ့ၤ သ့ၣ်မတၤသ့ၣ်မး, ဒီး ယဒီပုၢ်ဝဲၢ်ခွါလၢအပာ်ထီၣ်ဝဲဒၣ်ပျံၤဘီလၢအခီၣ်ဒ့လိၤတဂၤန့ၣ် အက့ၤသံကွၢ်က့ၤထိၣ်ဝဲပျံၤဘီခါန့ၣ် အသုးဒ့ခိၣ်အပျံၤဘီန့ၣ် အဒ်သိးသိးလီၤ. အသုးဒ့ခိၣ်အပျံၤဘီန့ၣ်န့ၣ် ထီဘိန့ၣ် ကဘၣ်စလူးထီၣ်နီၣ်တယၢ်လီၤ. ကဘၣ်အၢၣ်လီၤအီလီၤသးလၢနီၣ်တယၢ်တဘ့ၣ်န့ၣ်အဖီလာ်လီၤ. အဃိန့ၣ်န့ၣ် ပျံၤဘီဝဲန့ၣ် အကံၢ်အစီကံၢ်ကွဲးအဖျၢၣ်ပှဲၤပှဲၤဒ်သိးသိးလီၤ. အဝဲက့ၤပာ်ထီၣ်လၢအခီၣ်ဒ့န့ၣ် လီၤဂာ်ဒ်သိးလၢ ဆီဟးဂီၤအီၣ်လီၤဒ်န့ၣ် အဃိန့ၣ် ကွဲၤထူဝ့န့ၣ်န့ၣ် ကြၢးလၢ ပတုာ်က့ၤ အတၢ်ဖံးတၢ်မၤန့ၣ် ဘၣ်လံ. သုဝဲသုကဲခိၣ်ကဲနၢ် သုအိၣ်လၢ န့ၣ်န့ၣ် သုထံၣ်တၢ်ခဲလၢာ်ခဲဆ့လီၤ. ယတတဲဘၣ်ဃးလၢသုးအခိၣ်အနၢ်ဘၣ်, ယတဲခဲခဲန့ၣ်လၢကွဲၤထူဝ့တဂၤ ကနၣ်မ့ၢ်ထံၣ်နီၤ ယတဲဒၣ်န့ၣ် ဒီပုၢ်ဝဲၢ်သ့ၣ်နီၤ ပှၤမၤဒီးပှၤကစၢ်မၤပှၤမၤသံပှၤသးတုၤ မ့မ့ၢ်နၤယၤဒ်ပှၤတခဲဘၣ်. ထီဘိထီဘိန့ၣ်န့ၣ် အဝဲ ဟ့ၣ် target လၢ ပယီၤအိၣ်မးမးလီၤ. သုသ့ၣ်ညါ အလီၢ်ကျိၤန့ၣ်န့ၣ် မ့ၣ်အူလါမးမးလီၤလၢပယီၤအိၣ်န့ၣ်, လၢပှၤကလုာ်အိၣ်အီၤန့ၣ် အလီၢ်ကျိၤန့ၣ်န့ၣ် ဂီၤမးမးလီၤ. အဃိန့ၣ် အလိၣ်ဒိၣ်ကတၢၢ်တၢ်တဒုလီၤ. တဘျီယဲယတကိးလၢတၢ်တဂၤလၢၤဘၣ်, ယကိးလၢတၢ်တဒုလီၤ. အကျိၤဒီးမၢ်ညံမီၤအကျိၤန့ၣ် ဒ်သိးသိးလီၤ ဒီပုၢ်ဝဲၢ်, သုကဘၣ်နၢ်ပၢၢ် အဃိန့ၣ်န့ၣ် တၢ်ကတိၤလၢခံအီၤဒုဒီး အဝဲယအဲၣ်ဒိးတဲ သုကရှဲဘၣ်က့ၤ ပကၠီဖိလ့ ပကၠီအဲၣ်နၤ အဝဲသုးခိၣ် အဝဲ မူဂ့ၤ သုအိၣ်လၢယိၤကီၢ်ဘၣ်ဆၣ်နာ်က့န့ၣ်န့ၣ် တၢ်လၢပနဲတၢၢ်န့ၣ်နီၤ နဒွဲၣ်ကပီၤဟီၣ်န့ၣ်နီၤ ပှၤဒိၣ်ပှၤဆံးပှၤဃ့ၤ ပှၤဘီၣ်ပှၤဖုၣ်ပှၤထီ ပှၤမုၢ်လံၤမုၢ်ပှၢ်မုၢ်ကနီၤ ဖိသၣ်ခွါ ဒိၣ်ဒိၣ်ဆံးဆံး ပြူပြူသီသီ အူပ့ၤဝဲသ့ခဲလၢာ်လီၤ. ယတဲသုလံ, ယတဲပလီၢ်သုလၢညါတဘျီလံနီၤ နာ်က့အီၤဒ်န့ၣ် ယၤယမ့ၢ်က့ၤလီၤဒီး ဆိကမိၣ်ပှၤကိးစ့ၢ်ကီး ပှၤမ့ၢ်ထံၣ်ယၤဒီး နာ်ယတခဲဘၣ်, ဒ်သိးဒီးယပှၤကလုာ်သု တသံသုတပှၢ်တဂ့ၤန့ၣ် မ့ၢ်ယတၢ်ဟ့ၣ်ပလီၢ်က့ၤနသုဒ်သိးသုကသ့ၣ်ညါလီၤသုသး တမ့ၢ်ယတဲပျံၤတၢ်ဘၣ် ယၤယတဲဒၣ်ယတဲဒၣ်နီၢ်ကီၢ်လီၤ. ယတတဲတၢ် ယတမ့ၢ်ပှၤမၤတၢ်ကစီၣ်ဖိစ့ၢ်ကီးဘၣ်. အဃိန့ၣ်န့ၣ် မဟါက ဒီပုၢ်ဝဲၢ်လၢ ခဲခဲအံၤန့ၣ် မူဂ့ၤ နဟံၣ်နဃီ ကၠီၤရါရါ အါထီၣ်ဒီးကၠီၤရါရါတဂၤတဘျီညါနီၤ အဟံၣ်အဃီ ဘျီန့ၣ်န့ၣ် ဖိလ့ ပဒိၣ်အဲၣ်နၤ ယအဲၣ်သု ယဟ့ၣ်ပလီၢ်သု ယတဲသု လၢတၢ်အဲၣ်တၢ်ကွံပူၤ ပှၤကမၤသုန့ၣ် တမ့ၢ်သုးဘၣ်. ပှၤကမၤသုန့ၣ် တမ့ၢ်သုးဘၣ်နီၤ. ပနဲတၢၢ်ဖိတဘိန့ၣ်န့ၣ် ပှၤအူပ့ၤဝဲန့ၣ်န့ၣ် ပှၤဒိၣ်ဒိၣ်ထီထီဆံးဆံးပြူသွါ ပှၤအူပ့ၤသ့ကိးဂၤဒဲးလီၤ. အဃိန့ၣ်န့ၣ် ပှၤကဂဲၤသုတမ့ၢ်သုးဘၣ် ပှၤကမျၢၢ်ဖိလီၤ. ပှၤအိၣ်ကတီၤဃာ်သးလၢ drone မတၤလၢာ်လံ. ယတဲသုလံ ခံဘျီတဘျီလံနီၤ တဘျီညါနီၤ. သုမ့ၢ်ပလီၢ်သးပလီၢ် သုမ့ၢ်တသ့ၣ်ညါလီၤသုသးဘၣ်ဒုဒီး တၢ်ကပြုၢ်ထီၣ်လၢယိၤကီၢ်ပူၤဖးဒိၣ်လီၤ. တၢ်မ့ၢ်ပြုၢ်ထီၣ်မ့ၢ်သံလၢသုဖိသုမါသုဖိသုလံၤဒု အဝဲန့ၣ်ဒု ယမၤတဘၣ်. နယသးကညီၤဘၣ်လၢသုဖိသုမါသုဖိသုလံၤအီၤ တမ့ၢ်လၢပှၤဖီၣ်ကျိဖိဘၣ်. အဃိန့ၣ်န့ၣ် ယကၠီယီကျၢၢ်မုၢ်အဲၣ်သုဒီးဟ့ၣ်ပလီၢ်သု, ကဲနီၤ ဖိသၣ်ဒူၣ်န့ၣ်န့ၣ် ပျၢ်လီၤ အပှၤန့ၣ်န့ၣ် ပှၤသ့ၣ်ညါသုတၢ်အိၣ်တၢ်ဆိးလီၢ်လၢာ်လံ သနာ်က့န့ၣ်န့ၣ် ခဲကဲ ပှၤဒွးလၢပှၤမ့ၢ်မၤဘျီ ပှၤမ့ၢ်မၤဘျီန့ၣ် ပှၤကမၤတုၤလၢ အဝဲ မ့ၣ်အူပ့ၤဖးဆါပ့ၤခဲလၢာ်လီၤ. တမ့ၢ်ယတဲပျံၤတဲဖုးသုဘၣ်. သုတၢ်မဲာ်ချံအိၣ်ဒီးယိၤဒီးသုဘၣ်ဆၣ်နာ်က့န့ၣ် ယိၤသုးသ့ၣ်မတၤ သုမ့ၢ်သုမိၢ်သုပၢ်ဘၣ် ကွၢ်လၢတၢ်လၢယိၤန့ၣ်န့ၣ် မ့ၣ်အူကဲၤဒိၣ်လၢနကညၣ်လၢန့ၣ် မ့ၣ်အူကဲၤဒိၣ်လၢနကညၣ်လၢန့ၣ်နီၤ, ယဟ့ၣ်ပလီၢ်သုလံ, ယဲသု, ယတဲသုလံနီၤ, အသီတဘျီဒီးဒ် တၢ်ဆၢကတီၢ်နၣ်ရံၣ်ဒီးသုန့ၣ် ဘူးထီၣ်ဘူးထီၣ်ရုၢ်ရုၢ်လီၤ. အဃိန့ၣ်န့ၣ် ဟ့ၣ်ပလီၢ်ဒီးသုအသီတဘျီဒီးလံ, လၢတၢ်ဒ်န့ၣ်အဖီခိၣ်အဃိန့ၣ်န့ၣ် KN ပကတဲလဲၣ်, ခီဖျိလၢ ပှၤတဂၤအံၤအဃိန့ၣ်န့ၣ် တၢ်အမါဒီးကစၢ်မးန့ၣ်န့ၣ် ကံၤဒါဒီးဖဲ မၤသံဝဲအသးတိၤဒံး, ကွဲးထူဝ့ ခီဖျိလၢကဲခိၣ်ကဲနၢ်တသ့ဘၣ်အဃိဧါ, တသ့ၣ်ညါက့ၤဘၣ်. ခီဖျိလၢကဲခိၣ်ကဲနၢ်လီၢ်ကီတၢ်ထူးတၢ်တီၤအဃိဧါ, တသ့ၣ်ညါက့ၤဘၣ်. ခီဖျိကဲခိၣ်ကဲနၢ်လီၤကွၢ်လီၤဒၣ်ထဲကစၢ်ဟူဖျၢၣ်ဖျၢၣ်အဃိဧါ, တသ့ၣ်ညါက့ၤဘၣ်. အပှၤသုးမုၢ်သံၣ်ဘိ ပသုးမုၢ်သံၣ်ဘိခဲခဲအံၤန့ၣ်န့ၣ် တၢ်စူၤတၢ်ကိၢ်တၢ်ခုၣ်တၢ်ဂိၢ်ဘၣ်လဲၤတဘိယူၢ်ဃီလီၤ. ပဘၣ်လုၢ်အီၣ်ပသုးမုၢ်သံၣ်ဘိဒီး ပဘၣ်လုၢ်အီၣ်ဒီးမ့ၢ်ဒၣ်က့ၤ ဘၣ်ဆၣ်နာ်က့န့ၣ် အပတီၢ်လၢ ပကဘၣ် မၤသံမၤဆါက့ၤပပှၤကလုာ် ပဖိပမါဒီး တကြၢးဘၣ်လၢအိၣ်အံၤဘၣ်နီၤ. အဃိန့ၣ်န့ၣ် ခဲခဲအံၤန့ၣ် ပမ့ၢ်ဘၣ်ကွၢ်န့ၣ်န့ၣ် လၢ အဝဲ ယိၤကီၢ်အရူဖးဒိၣ်န့ၣ်န့ၣ် တုၤလံ, တုၤလံခီဖျိလၢ စးထီၣ်အသးန့ၣ်လၢ သုးခိၣ်ဒးဘီလဲၤဖီၣ်ဟဲနုာ်န့ၣ် လၢယိၤကီၢ်ပူၤဒီးကျိတဝၢ်န့ၣ် လဲၤနုာ်ဖျါလၢာ်န့ၣ်လံ. သုးခိၣ်သုးနၢ်လၢအအိၣ်လၢယိၤကီၢ်ပူၤသ့ၣ်တဖၣ်န့ၣ် အဟံၣ်အဃီပှဲၤဖျၢၣ်လဲၣ် သုးခိၣ်ကျၢၢ်နၢၤဒါမ့ၢ်ဂ့ၤ မနုၤမတၤမ့ၢ်ဂ့ၤ ယိၤသ့ၣ်ညါခဲလၢာ်လံ. သုးခိၣ်မတဂၤမတဂၤအိၣ်တၢ်လီၢ်ဖဲလဲၣ်ဖဲလဲၣ်လၢ ပှၤသ့ၣ်ညါခဲလၢာ်လံ. စးထီၣ်ဖဲဖဲန့ၣ်လီၤ တၢ်ဂ့ၢ်န့ၣ်န့ၣ် တုၤထီၣ်လၢယိၤအပဒိၣ်လၢဘီကီးအရူဖးဒိၣ်ပူၤန့ၣ် ကနၤလီၤ ခဲခဲ အအိၣ်ဒီးအထီထါ နာ်က့ ယတမ့ၢ်ပှၤမၤတၢ်ကစီၣ်ဖိဘၣ်အဃိန့ၣ် ယတအဲၣ်ဒိးပျးသုဘၣ်. ယမ့မ့ၢ်ပှၤမၤတၢ်ကစီၣ်ဖိဒီး ယကပျးအံၤသုတခါတခါတခါမူးမူးနီၢ်နီၢ်. ယတမ့ၢ်ပှၤမၤတၢ်ကစီၣ်ဖိဘၣ်အဃိန့ၣ်န့ၣ် ယဆိကမိၣ်ဒီး အဆၢကတီၢ်ဘၣ်သုသ့ၣ်ညါလီၤ. အဃိန့ၣ်န့ၣ် ခီဖျိလၢ လၢန့ၣ်လံ ဟဲစးထီၣ်သး အံၤတဝီညါအံၤန့ၣ်န့ၣ် ဟဲက့ၤကၠီၤနုာ်ဒီးကျိတဝၢ် ဆိကမိၣ်ဒိၣ်လီၤနသးလၢနထံနကီၢ်တဂ့ၤ, ပှၤဝဲပှၤအိၣ်ဒီးပှၤလိၣ်ပှၤပာ်, ပှၤအိၣ်ဒီးပှၤကၠီၤမုၢ်ကၠီၤပၤ, နပှၤကလုာ်အိၣ်လၢအကီၢ်အိၣ်တသ့ဘၣ် ဟဲစံၣ်အိၣ်လၢအံၤန့ၣ်န့ၣ် မၤဘၣ်စံးဘၣ်ကတိၤလီၤသုသးတဂ့ၤ. အိၣ်အီၤလၢတၢ်ကူၣ်သ့အဖီခိၣ်ဒီး သုပှၤကလုာ်ကအိၣ်ကဒုဘၣ်ဒီးသုက့ၢ်. အဃိန့ၣ်န့ၣ် တၢ်ဟ့ၣ်ပလီၢ်ကဒါအံၤ ဆူသုးခိၣ်ဖိလ့အဲၣ်နၤ ဒီးခဲခဲအါထီၣ်ဒီးကၠီၤရၢရၢတဂၤဒီး တၢ်သုဟံၣ်သုဃီန့ၣ် ပှၤထံၣ်လၢာ်လံ ယတဲသု, drone န့ၣ် အိၣ်ကတီၤဃာ်သးလၢသုဂီၢ်န့ၣ်န့ၣ် automatic လီၤ. ပှၤကမၤတဘျီဃီလၢ မ့ၣ်အူပ့ၤဖးဆါပ့ၤခဲလၢာ်လီၤ. ပှၤကမၤသုန့ၣ် တမ့ၢ် KTLA ဘၣ်, တမ့ၢ် KNLA အ KNDO ပှၤကမျၢၢ်ဖိလီၤ. တၢ်သီတဘျီလံနီၤ တၢ်ဘျုးလီၤ အိၣ်ဆူၣ်အိၣ်ချ့ တၢ်အံၤအထွံၣ်အီၤတလၢာ်ဘၣ်. အဃိန့ၣ်န့ၣ် ပတဲလီၤတုၤဖဲလီၤနီၤ တၢ်ဘျုး.